နံၤလၢအံၤကိးဂၤဒဲး, တနံၤညါအံၤ Karen Vision ဆၢဂ့ၤဆၢဝါသု သုပှဲၤဒီးတၢ်ဆိၣ်ဂ့ၤတၢ်ဂံၢ်တၢ်ဘါ, မၤန့ၢ်အီၣ်ကဲ ကိးဂၤဒဲးလၢသုတၢ်အိၣ်မူပူၤ, မ့ၢ်ဝဲဒၣ် Karen Vision အတၢ်ဆၢဂ့ၤဆၢဝါသုန့ၣ်လီၤ. တနံၤညါအံၤ Karen Vision အဲၣ်ဒိးတဲဘၣ်ဃးတၢ်ဂ့ၢ်န့ၣ် ဘၣ်ဃးလၢ ခိၣ်နၢ်မ့ၢ်နီၤ, တၢ်ကဲထီၣ်ခိၣ်နၢ် တၢ်လၢပှၤကဲထီၣ်ခိၣ်နၢ်န့ၣ် သ့ဝဲဒၣ်လၢမနုၤသ့ၣ်တဖၣ်လဲၣ်, ကွၢ်စၢ်နီၤ, Karen Vision တဲဘၣ်ဃး သုကနၣ်မ့ၢ်ဘၣ်တဘၣ် သုပဲာ်ထံနီၤဖးက့ၤ, ဒီးသုဟံးန့ၢ်အဂ့ၤကတၢၢ်, ဘၣ်မနုၤအဃိလဲၣ် ပှၤကဲထီၣ်ခိၣ်နၢ်န့ၣ် အိၣ်ဝဲဒၣ်ကလုာ်ကလုာ်, ခိၣ်နၢ်န့ၣ် တၢ်တကလုာ်န့ၣ် ပှၤကဲထီၣ်ခိၣ်နၢ်, ထံကီၢ်ခိၣ်နၢ်မ့ၢ်ဂ့ၤ ခိၣ်နၢ်တခါခါမ့ၢ်ဂ့ၤနီၤ, ခီဖျိလၢ အတၢ်န့ၢ်သါ, တၢ်န့ၢ်သါန့ၣ် တၢ်လီၤစၢၤလီၤသွဲၣ် တၢ်န့ၢ်သါ, အဒိပကဟ့ၣ်အဒိ စီၤပၤ, မ့မ့ၢ်နီၢ်ပၤမုၣ်စီၤပၤ ကိးဝဲန့ၣ်စီၤပၤ, အဃိန့ၣ် အပၢ်မ့ၢ်ကဲစီၤပၤန့ၣ် အဖိဝဲၢ်ကိမ့မ့ၢ် အဖိဝဲၢ်ကိဧါ, ပှၤလၢအဒိၣ်ကတၢၢ်တဂၤန့ၣ် ကဘၣ်ကဲထီၣ်စီၤပၤ, တၢ်န့ၣ်မ့ၢ်ဝဲဒၣ် ဟဲလီၤစၢၤလီၤသွဲၣ် တၢ်ဟဲလီၤစၢၤလီၤသွဲၣ်, နီၢ်ပၤမုၣ် အဖိ အလံၤအကျါကဘၣ်ကဲထီၣ်ဝဲဒၣ် စီၤလိၤစီၤပၤ ပှၤပၢတၢ်အခိၣ်, အဝဲန့ၣ်မ့ၢ်ဝဲဒၣ်တၢ်ဟဲလီၤစၢၤလီၤသွဲၣ်လီၤ. ပှၤသ့ၣ်တဖၣ်န့ၣ် ပတဲလဲၣ် အကံၢ်အစီ တၢ်ကူၣ်ဘၣ်ကူၣ်သ့ တၢ်လဲၤခီဖျိတအိၣ်နာ်က့ နီတမံၤသနာ်က့န့ၣ် ကဲထီၣ်ဝဲဒၣ်စီၤပၤသ့လီၤ. ပှၤဒ်တကလုာ်န့ၣ် ကဲထီၣ်ဒၣ်ခိၣ်နၢ်ကီၢ်ခိၣ်သ့လီၤ. လၢစိၤလၢညါမ့ၢ်လၢစိၤခဲအံၤန့ၣ် အိၣ်ဝဲဒၣ်လီၤ. တမ့ၢ်လၢ အိၣ်ဒၣ်ထဲလၢစိၤလၢညါဘၣ်, တမ့ၢ်အိၣ်ဒၣ်ထဲလၢလံာ်စီဆှံပူၤဘၣ်. စိၤလၢညါမ့ၢ်စိၤခဲအံၤအိၣ်ဝဲဒၣ်ခဲလၢာ်လီၤ. မ့ၢ်ကွၢ်ဒၣ်အံၤန့ၣ် ပှၤကဲထီၣ်ဝဲဒၣ် ကီၢ်ခိၣ်ကီၢ်နၢ် စီၤလိၤစီၤပၤ တၢ်ခိၣ်တၢ်နၢ်န့ၣ် ခီဖျိလၢအတၢ်လီၤစၢၤလီၤသွဲၣ်, ခံခါတခါန့ၣ် ပှၤကဲထီၣ် ကီၢ်ခိၣ်ကီၢ်နၢ် တၢ်ခိၣ်တၢ်နၢ်န့ၣ် ခီဖျိလၢ အတၢ်ဘူးတံၢ် တကးတမ့ၢ်လၢလီၤစၢၤလီၤသွဲၣ် တၢ်ဘူးတံၢ် တၢ်ဘၣ်ထွဲလိာ်သး ပကတဲအဒိ ပကဟ့ၣ်အဒိ အပၢ်မ့ၢ်ကဲကီၢ်ခိၣ်ကီၢ်နၢ်န့ၣ် အဖိအလံၤ ကဲထီၣ်ကီၢ်ခိၣ်ကီၢ်နၢ်စ့ၢ်ကီးသ့, တၢ်တီၣ်ထီၣ်လၢခိၣ်နၢ်သ့, ဘၣ်မနုၤပကွၢ်လၢအပၢ်ကဲယါန့ၣ်အဃိန့ၣ် အကဲဘၣ်တ့ၢ်ခိၣ်နၢ်အဃိန့ၣ် ပကွၢ်အဖိ အယံာ်အဆ့အလုၢ် အကံၢ်အစီ အလုၢ်အလၢ်တၢ်တကွၢ်ဘၣ်, ခီဖျိလၢ တၢ်ဘၣ်ထွဲလိာ်သးအိၣ်အဃိန့ၣ် ပှၤဒုးတီၣ်ထီၣ်ခိၣ်နၢ် ပၢဝဲဒၣ်ကီၢ်ခိၣ်ကီၢ်နၢ် ကဲထီၣ်ကီၢ်ခိၣ်ကီၢ်နၢ်န့ၣ်လီၤ. အဒိ မီၤစိရိၤ, မီၤစိရိၤသ့ၣ်တဖၣ်န့ၣ် အဝဲသ့ၣ်တၢ်ဘၣ်ထွဲအိၣ်လိာ်သးအဃိန့ၣ် ဒုးဟ့ၣ်တီၣ်လိာ်သးတဂၤတဂၤ, ဟ့ၣ်တီၣ်ဒီးအသကိး ဟ့ၣ်တီၣ်ဒီးအဖိအလံၤလၢကကဲထီၣ်တၢ် ပှၤပၢတၢ်ကီၢ်ခိၣ်ကီၢ်နၢ်ခိၣ်နၢ်လီၤ. ပမ့ၢ်ကွၢ်ဒ်သိး North Korea အဒိန့ၣ် ခီလၢ Kim Jong Un အပၢ်ညါကဲဃာ်အဃိန့ၣ် အဖိခွါဒ်န့ၣ် ကဲထီၣ်စ့ၢ်ကီးသ့စ့ၢ်ကီးလီၤ. မီၤစိရိၤ သနူပှၤပၢတၢ်သ့ၣ်တဖၣ်န့ၣ် မ့တမ့ၢ်ဘၣ် ပှၤလၢအလီၤစၢၤလီၤသွဲၣ် တၢ်ဒ်သ့ၣ်တဖၣ်စ့ၢ်ကီးလၢမုၢ်မဆါန့ၣ် အိၣ်စ့ၢ်ကီးစ့ၢ်ကီးလီၤ. ပှၤကဲထီၣ်ခိၣ်နၢ်ဒ်သ့ၣ်တဖၣ်န့ၣ် အဝဲသ့ၣ်ကဲထီၣ်ဘၣ်ခိၣ်နၢ်န့ၣ် ခီဖျိလၢ အတၢ်ဘၣ်ထွဲလိာ်သးအိၣ်အဃိ, ခီဖျိလၢ အဘူးတံၢ် ဆွေမျိုးအဃိ, အဒိအဖုကဲဘၣ်ကီၢ်ခိၣ်, အပၢ်ကဲဘၣ်ကီၢ်ခိၣ်, မ့ၢ်ဘၣ် အမိၢ်ကဲဘၣ်တၢ်ခိၣ်တၢ်နၢ်တခါခါ အပုၢ်တီၣ်ထီၣ်လိာ်သး ဟ့ၣ်လိာ်သး ကဲထီၣ်ဘၣ်ယါန့ၣ် အိၣ်စ့ၢ်ကီးတကလုာ်လီၤ. ပှၤကဲထီၣ်ခိၣ်နၢ်န့ၣ် ပှၤခံလုာ်တကလုာ်, ပှၤသၢလုာ်တကလုာ်အံၤန့ၣ် ကဲထီၣ်ဘၣ်ခိၣ်နၢ်န့ၣ် ပှၤဂုာ်န့ၢ်ဆူတၢ်စိကမီၤန့ၣ် ပှၤတဖုန့ၣ် ပကတဲလဲၣ် သူၣ်လီသးကွံတၢ်လီၢ်တၢ်လၤ ဂုာ်န့ၢ်ဆူတၢ်စိကမီၤ, ပမ့ၢ်ဟ့ၣ်အဒိဒ်သိးလၢ နေဝင်း ထီၣ် ဂုာ်န့ၢ်ဆူတၢ်စိကမီၤ 1962 န့ၣ် ထီၣ်ဟံးန့ၢ်တၢ်စိကမီၤ ကဲထီၣ်ဘၣ်ခိၣ်နၢ်သ့ၣ်န့ၣ်အိၣ်စ့ၢ်ကီးလီၤ. အဝဲသ့ၣ်န့ၣ် ဂုာ်န့ၢ်တၢ်စိတၢ်ကမီၤ ဟံးန့ၢ်လီၤဆ့ၣ်နီၤ ပၢဝဲဒၣ်ထံကီၢ်, ပှၤသ့ၣ်တဖၣ်န့ၣ် ပှၤဒ်န့ၣ်သ့ၣ်အါတက့ၢ်သူဝဲဒၣ် သုးမီၤစိရိၤတၢ်ပၢတၢ်ပြးသနူလီၤ. ပှၤဂုာ်န့ၢ်ဆူတၢ်စိကမီၤ ဟံးဝဲဒၣ်လီၤဆ့ၣ်နီၤ, တလိၣ်လၢတၢ်ဃုထၢနီတမံၤဘၣ်, တလိၣ်လၢအကံၢ်အစီနီတမံၤဘၣ်. ပှၤသ့ၣ်တဖၣ်န့ၣ်စ့ၢ်ကီး ကဲထီၣ်ခိၣ်နၢ်, ပှၤကဲထီၣ်ခိၣ်နၢ် အိၣ်ဒၣ်ဒ်န့ၣ်တကလုာ်စ့ၢ်ကီးလီၤ. ကဲထီၣ်ခိၣ်နၢ်သ့ဒ်န့ၣ်တကလုာ်စ့ၢ်ကီးလီၤ. ထံကီၢ်တၢ်တဂၢၢ်တကျၢၤဖီခိၣ်မ့ၢ် မ့တမ့ၢ် တတဲာ်လီၤသးဖီခိၣ်မ့ၢ်န့ၣ် အဝဲသ့ၣ်ဂုာ်န့ၢ်တၢ်စိတၢ်ကမီၤဒီးထီၣ်ပၢဆူၣ်ပၢစိးတၢ် ပှၤအိၣ်န့ၣ်တဖုစ့ၢ်ကီးလီၤ. ပှၤသၢတကလုာ်န့ၣ် ကဲထီၣ်ဘၣ်ခိၣ်နၢ်န့ၣ် ပှၤလွံၢ်လုာ်တကလုာ်န့ၣ် ခီဖျိလၢတၢ်ထူးတၢ်တီၤအိၣ်အဃိ, တၢ်ထူးတၢ်တီၤအကျိၣ်အစ့, လၢတၢ်ထူးတၢ်တီၤစံးတမ့ၢ်ထဲလၢကျိၣ်စ့ဘၣ်နီၤ, ဒ်တၢ်စုလီၢ်ခီၣ်ခိၣ်စ့ၢ်ကီးအိၣ်အါအဃိကဲထီၣ်ဘၣ်ခိၣ်နၢ် ကီၢ်ခိၣ်ကီၢ်နၢ် အိၣ်စ့ၢ်ကီးဒ်န့ၣ်တကလုာ်, ပှၤကဲဘၣ်ခိၣ်နၢ်ဒ်တကလုာ်ကျါန့ၣ် တလိၣ်လၢ တၢ် တၢ်ကူၣ်ဘၣ်ကူၣ်သ့အကံၢ်အစီတၢ်လဲၤခီဖျိဘၣ် အဝဲသ့ၣ်န့ၣ် တၢ်ဘျၣ်တီၢ်အိၣ် ပှၤဃုထၢအီၤသ့ အဒိဃုထၢဒၣ်သ့မး ပှၤဟ့ၣ်အီၤ ဒ်သိးဝဲကကဲထီၣ်ကိးနၤ ပကဟ့ၣ်အဒိဒ်သိးသဝီတဖျၢၣ်ပူၤန့ၣ် စကီၤတဂၤလၢတၢ်ထူးတၢ်တီၤ သဝီသးပှၢ်မး ကိးလၢစကီၤမးနီၤ ဖဲန့ၣ်စိၤလၢညါပကိးစကီၤ အဝဲသ့ၣ်န့ၣ် အတၢ်ထူးတၢ်တီၤမ့ၢ်အါန့ၣ် ပတဲလၢ အီစၢ် တၢ်စုကမီၤအိၣ်မးန့ၣ် ပှၤဒုးကဲထီၣ်တၢ်ခိၣ်ယါန့ၣ် အိၣ်စ့ၢ်ကီးလီၤ. ပှၤကဲထီၣ်ခိၣ်နၢ်အိၣ်ဒ် အိၣ်စ့ၢ်ကီးဒ်န့ၣ်တကလုာ်စ့ၢ်ကီးလီၤ. အဝဲ ယဲၢ်လံတကလုာ်န့ၣ် ပှၤလၢအဒိထီၣ်တၢ် ပှၤလၢအဒိထီၣ်တၢ်သ့ၣ်တဖၣ်န့ၣ် ကဲထီၣ်ခိၣ်နၢ်စ့ၢ်ကီးလီၤ. Founders ကဲထီၣ်ဘၣ်ခိၣ်နၢ် ခီဖျိအဝဲသ့ၣ်န့ၣ် ထံၣ်ဝဲဒၣ်တၢ်တခါန့ၣ် ဂ့ၤလၢဂီၤဒ် ပာ်ဖှိၣ်ထီၣ်သး 203 ဂၤ ပှၤဒိထီၣ်ဝဲဒၣ် တၢ်တခါခါ ဒိထီၣ်ဒၣ် Communist Party ဖဲမးဝဲကဲထီၣ်ခိၣ်နၢ်ယါန့ၣ် အိၣ်စ့ၢ်ကီးလီၤ. ပှၤဒိထီၣ်တၢ် န့ၣ်ပှၤယဲၢ်ကလုာ်ကလုာ် အဝဲပှၤကဲထီၣ်ခိၣ်နၢ်ယဲၢ်ကလုာ်ကလုာ်နီၤ အဝဲ ယတဲဒၣ်မ့ၢ်ချ့တလၢ သုကနၣ်မ့ၢ်တန့ၢ် သုက့ၤကနၣ်ကဒါအံၤသ့လီၤ. ပှၤဒ်တကလုာ်စ့ၢ်ကီးန့ၣ် တနီၤန့ၣ်ဘၣ်သ့အယံာ်အဆ့အိၣ် တနီၤန့ၣ် အကံၢ်အစီအိၣ် တၢ်ကွၢ်ကသ့ဘၣ်သ့တအိၣ်ဘၣ်သ့စ့ၢ်ကီးလီၤ. ခီဖျိလၢ အတစဲးဝဲဒၣ် ပတဲလဲၣ် အတစဲးဝဲဒၣ် ပှၤတဂၤ ပှၤတဖုဖု အဝဲသ့ၣ်ဒီး ထီၣ်ရှ့အသး ထီၣ်ပြၢလီၤသးန့ၣ် ကဲထီၣ်ခိၣ်နၢ် ကဲထီၣ်ခိၣ်နၢ် ခီဖျိလၢမ့တမ့ၢ်လၢပှၤနီၣ်ဟးထီၣ်လၢ တၢ်မၤတခါခါအပူၤအဃိ အဝဲသးက့ၤ ဒုးကဲထီၣ်ကရၢကရိတၢ် ကဲထီၣ်ခိၣ်နၢ်ဘၣ်ထီဒါကဒါက့ၤ ပှၤတဖုလၢအနီၣ်ဟးထီၣ်န့ၣ် ပှၤဒ်န့ၣ်အိၣ်စ့ၢ်ကီးတကလုာ်လီၤ ကဲထီၣ်ဘၣ်ခိၣ်နၢ်န့ၣ် နါလံဖးတိ တပီၣ်ကျဲနာ်က့ ကဲထီၣ်ခိၣ်နၢ်အိၣ်စ့ၢ်ကီးလီၤ. ဘၣ်သ့ၣ်သ့ၣ် တနီၤန့ၣ်ကဲထီၣ် ပီၣ်ကျဲဒိထီၣ်ဝဲဒၣ်တၢ်ကရၢကရိအပၣ်တံၣ်တခါခါ ကဲထီၣ်ခိၣ်နၢ် မၢပှၤယူၤခီထီၣ်သး ကဲထီၣ်ခိၣ်နၢ် အိၣ်ဒ်န့ၣ်တကလုာ်စ့ၢ်ကီးလီၤ. ပှၤကဲထီၣ်ခိၣ်နၢ်န့ၣ် အိၣ်ဒၣ်ယဲၢ်ကလုာ်လံနီၤ. ပှၤဃုကလုာ်န့ၣ် ပှၤသ့ၣ်တဖၣ်န့ၣ် ဆွံနုာ်အသး ပှၤသ့ၣ်တဖၣ်န့ၣ် ဆွံနုာ်အသးလၢ ဒ်သိးကကဲထီၣ်ဘၣ်ခိၣ်နၢ် အဝဲသ့ၣ်လဲၤဆွံနုာ်အသး နုာ်ဆွံနုာ်အသး နုာ်သြီနုာ်ဆူၣ်အသး မၢပှၤဃုဒီးသြီနုာ်သး လူၤမၤလီၤအဲၣ်အသးလၢ ဆီကလဲၤအီၣ် ပှၤခီဒ့သ့ၣ်ဆီကလဲၤ မၤလီၤအဲၣ်မၤလီၤကွံအသး ပှၤဒ်တကလုာ်အိၣ်စ့ၢ်ကီးတကလုာ်န့ၣ်လီၤ. တဲဂ့ၤ ဝဲန့ၣ်လွဲန့ၢ်ပှၤဂၤသ့ ခိၣ်နၢ်လဲၤကၤသးလၢခိၣ်နၢ်ဘူးဘူးတံၢ်တံၢ် မ့တမ့ၢ်ဘၣ်န့ၣ် manipulate မ့ၢ်နီၤ အဝဲ လံာ်ကဒံလံာ်ကဒါ ပှၤဒ်အိၣ်ကန့ၣ်တကလုာ်စ့ၢ်ကီးလီၤ. ဒီးကဲထီၣ်ခိၣ်နၢ်န့ၣ် အဝဲသ့ၣ်ပှၤဒ်တကလုာ်စ့ၢ်ကီး အဝဲသ့ၣ်န့ၣ်မၤဝဲဒ်န့ၣ် တုၤဒၣ်လဲာ်လၢပှၤကနၣ်တကဲဘၣ် ပှၤသြီနုာ်အီၤ ကဲထီၣ်ဘၣ်ခိၣ်နၢ် အကံၢ်အစီလၢပှဲၤတလၢပှဲၤဒုး တၢ်တခါဒုး ဒိးသန့ၤသးပှၤဝဲန့ၣ်ဖီခိၣ်လံစ့ၢ်ကီးလီၤ. တနီၤနီၤကံၢ်စီလၢပှဲၤသ့ လၢပှဲၤသ့စ့ၢ်ကီးလီၤ. ပှၤအိၣ်ဒ်န့ၣ်တကလုာ်လၢကဲထီၣ်ဘၣ်ခိၣ်နၢ် ပှၤနွံကလုာ်တကလုာ်န့ၣ် ပှၤဃိးကလုာ်တကလုာ် ပှၤဃိးကလုာ်တကလုာ်န့ၣ် ကဲထီၣ်ဘၣ်ခိၣ်နၢ်န့ၣ် ခီဖျိလၢအဝဲသ့ၣ်န့ၣ် အကံၢ်အစီအိၣ် အတၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့အိၣ် တၢ်လဲၤခီဖျိအိၣ် အဃိန့ၣ် တၢ်ထံၣ်အိၣ် အသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် တယိာ်တဃုထၢသးသနာ်က့န့ၣ် အိၣ်ဒၣ်အကျိာ်လီၤ. ပှၤလဲၤကွၢ်လၢ ဘၣ်သူၣ်ဘၣ်သးအီၤ ပှၤလဲၤကိးန့ၢ်အီၤ ပှၤမၢက့ၤကဲထီၣ်ခိၣ်နၢ် အိၣ်စ့ၢ်ကီးလီၤ. ပှၤနွံကလုာ်တကလုာ်အီၤ တမ့ၢ်ဃိးကလုာ် နွံကလုာ်န့ၣ် ပှၤဒ်န့ၣ်အိၣ်ဖးစ့ၢ်ကီးလီၤ. အဝဲသ့ၣ်န့ၣ် အိၣ်လၢတၢ်ကူၣ်ဘၣ်ကူၣ်သ့ ပှၤဒုးတီၣ်ထီၣ်ကဲထီၣ်ခိၣ်နၢ် ပှၤဒ်န့ၣ်တကလုာ်န့ၣ် တမ့ၢ်လၢအအၢထဲန့ၣ်ဘၣ်မ့ၢ်နီၤ ခီဖျိတၢ်ကူၣ်ဘၣ်ကူၣ်သ့အိၣ် ပှၤမၤ ပှၤလိၣ်ဘၣ်အီၤ တၢ်လဲၤခီဖျိသ့ၣ်အိၣ်ယံၤ ဘၣ်ဒ်န့ၣ် ပှၤဒုးကဲထီၣ်လၢခိၣ်နၢ် ကဲထီၣ်ဘၣ်ခိၣ်နၢ် ကီၢ်ခိၣ်ကီၢ်နၢ် အိၣ်စ့ၢ်ကီးဒ်န့ၣ်တကလုာ်စ့ၢ်ကီးလီၤ. ပှၤဒ်န့ၣ်တကလုာ်န့ၣ် ပှၤဃိးကလုာ်တကလုာ်အံၤန့ၣ် တၢ်တအိၣ်အလီၢ်န့ၣ် ကဲထီၣ်ဘၣ်ခိၣ်နၢ်တၢ်တဖုန့ၣ်န့ၣ် တၢ်တအိၣ်နီတဂၤဘၣ်. အဒိ ပှၤကဲခိၣ်နၢ်တအိၣ်နီတဂၤဘၣ် ပှၤတအိၣ်နီတဂၤလၢၤဘၣ်. အဃိန့ၣ် အဝဲကဲထီၣ်ခိၣ်နၢ် ဖီၣ်ဒီးမူဒါကဲထီၣ်ခိၣ်နၢ်အိၣ်စ့ၢ်ကီးဒ်န့ၣ်တကလုာ်စ့ၢ်ကီးလီၤ. ပှၤကဲထီၣ်ဘၣ်ကီၢ်ခိၣ်ကီၢ်နၢ် တၢ်တအိၣ်အလီၢ်န့ၣ် တၢ်တအိၣ်အလီၢ်မ့ၢ် ဒိသဝီတဖျၢၣ်ပူၤန့ၣ် ပှၤကဲခိၣ်နၢ်တဘူးနီတဂၤဘၣ် တအိၣ်နီဝဲ ကဲထီၣ်ခိၣ်နၢ် ဒ်န့ၣ်ကဲထီၣ်သဝီသးပှၢ် ကဲထီၣ်ခိၣ်နၢ် ကီၢ်တဘ့ၣ်န့ၣ်ပှၤတအိၣ်ဘၣ်အဃိ ဟဲက့ၤကဲထီၣ်ခိၣ်နၢ် ပှၤအိၣ်ဒ်စ့ၢ်ကီး ဒ်န့ၣ်တကလုာ်စ့ၢ်ကီးလီၤ. ပှၤကဲထီၣ်ခိၣ်နၢ်န့ၣ် ဃိးကလုာ်တကလုာ်နီၤ အဝဲ ခွံကလုာ်တကလုာ်အံၤန့ၣ် ပှၤဝဲန့ၣ် ကဲထီၣ်ခိၣ်နၢ်န့ၣ် ခီဖျိဘၣ်ပၢလီၤသးလၢပှၤတဂၤဂၤ ဘၣ်ပၢလီၤသးပှၤတဖုဖု တၢ်တပှၤတဖုန့ၣ် ပှၤတဒ်လၢန့ၣ် ဘၣ်သ့ၣ်သ့ၣ်န့ၣ် အကံၢ်အစီလၢပှဲၤ တၢ်ကူၣ်ဘၣ်ကူၣ်သ့အိၣ် အခိၣ်နၢ်အတၢ်သ့တၢ်ဘၣ် အတၢ်တီခိၣ်ရိၣ်မဲတၢ်သ့တၢ်ဘၣ်သ့ၣ်တဖၣ်အိၣ် တၢ်ပၢဆှၢဝဲကျဲတၢ်သ့တၢ်ဘၣ်သ့ၣ်တဖၣ်အိၣ် တၢ်လဲၤခီဖျိသ့ၣ်တဖၣ်အိၣ် ပှၤတကလုာ်န့ၣ်မ့ၢ်လၢကဲ တမ့ၢ်လၢ တၢ်ကူၣ် တၢ်အကံၢ်အစီလၢပှဲၤ တၢ်ကူၣ်ဘၣ်ကူၣ်သ့အိၣ် တကဲထီၣ်ခိၣ်နၢ်သ့တမ့ၢ်ဘၣ်. တမ့ၢ်ဒ်သိးပှၤမ့ၢ်ကလၢ တၢ်ပှၤလဲၤဃုထၢအီၤလၢအတၢ်ကူၣ်သ့န့ၣ် တၢ်ဒုးလဲၤလီၤဆီသ့ၣ် ကဘၣ်ပၢလီၤသး ပမ့ၢ်ကွၢ်သးမုၢ်မဆါနံၣ်ညါအံၤ ဒ်သိးပကတဲဒိ ပကတဲဒိပှၤ ခီဖျိပၣ်တံၣ်ဖီခိၣ်တဖုဖု တဖုဖု အဝဲသ့ၣ်ပၣ်တံၣ်ဒ်သိးပၢလီၤသး ဒ်သိးကကဲထီၣ်ဘၣ်ခိၣ်နၢ်ကံၢ်အစီ တၢ်တဖုန့ၣ် ပှၤကွၢ်လၢကံၢ်အစီ အဝဲသ့ၣ်အ policy ဖီခိၣ် ဘၣ်တၢ်ဃုထၢအီၤလၢကမျၢၢ်ပှၤတဖုန့ၣ်န့ၣ် တ တမ့ၢ်လၢအကစၢ်လဲၤဒိဃုထီၣ်သးနာ်က့န့ၣ် ကမျၢၢ်ဘၣ်ဃုထၢအီၤ မ့ၢ်နတၢ်ဖးမး ပၢဘၣ်ခိၣ်နၢ် အဒိပကကွၢ်လၢကီၢ်အမဲရကၤခဲအံၤ ဒ်သိး အဝဲပှၤကဃုထၢတၢ်ဖးခဲအံၤ Donald Trump လၢ Joe Biden ဖဲလဲၣ်တဂၤလၢအကံၢ်အစီဒုး ဒိးသန့ၤသးလၢပှၤဟ့ၣ်တၢ်ပာ်ဖှိၣ်လၢပှၤစဲးဖီခိၣ်လီၤ. ပှၤကွၢ်ခံခါလၢာ်လီၤ policy သ့ၣ်ဖီခိၣ်. အဃိပၢလီၤသးပှၤခံမုၢ်န့ၣ် ဖဲလဲၣ်ဂၤကနၢၤလဲၣ် မ့ၢ်နၢၤတဂၤန့ၣ် ကဲထီၣ်ပှၤခိၣ်နၢ်လီၤ. ထံဖိကီၢ်ဖိ တၢ်ဃုထၢအီၤ တမ့ၢ်လၢ နကံၢ်နစီအိၣ်တၢ်လဲၤကဲထီၣ်ခိၣ်နၢ်သ့တမ့ၢ် ပှၤခွံမုၢ်တဖုအံၤ. အဃိန့ၣ် ပှၤကဲထီၣ်ခိၣ်နၢ်န့ၣ် အိၣ်ဝဲဒၣ်ခွံကလုာ်မးနီၤ. တၢတကလုာ်န့ၣ် တၢ်လီၤစၢၤလီၤသွဲၣ်, ခံကလုာ်တကလုာ်န့ၣ် အတၢ်ဘၣ်ထွဲလိာ်သး, သၢကလုာ်န့ၣ် ဂုာ်န့ၢ်ဆူတၢ်စိကမီၤ, လွံၢ်ကလုာ်န့ၣ် ထူးတီၤတၢ်စုလီၢ်ခီၣ်ခိၣ် ကဲဒိးကဲပှၤ, အဃိန့ၣ်ကဲဘၣ်ခိၣ်နၢ်. ယဲၢ်ကလုာ်န့ၣ် မ့ၢ်ပှၤလၢဒိၣ်ထီၣ်တၢ်, ဒိၣ်ထီၣ်တၢ် founder သ့ၣ်တဖၣ်န့ၣ် ဒိၣ်ထီၣ်တၢ်, ဒိၣ်ထီၣ်တၢ်ကဲထီၣ်ခိၣ်နၢ်. ဃုကလုာ်တကလုာ်န့ၣ် ခီဖျိဆှံနုာ်အသး တြီနုာ်ဆူအသးန့ၣ် ကဲထီၣ်ဘၣ်ခိၣ်နၢ်. နွံကလုာ်တကလုာ်န့ၣ် ပှၤတအိၣ်အဃိန့ၣ် ပှၤတအိၣ်နီတဂၤ တၢ်တအိၣ်အလီၢ်န့ၣ် ကဲထီၣ်ဘၣ်ခိၣ်နၢ်. ဃိးကလုာ်တကလုာ်န့ၣ် ခီဖျိတၢ်သ့တၢ်ဘၣ်အိၣ်အတၢ်လဲၤခီဖျိအဃိန့ၣ် ပှၤလဲၤကိးန့ၢ်အီၤ ပှၤမၢက့ၤကဲထီၣ်ခိၣ်နၢ်. ခွံကလုာ်တကလုာ်အံၤန့ၣ် ခီဖျိအဝဲသ့ၣ်ပၢလီၤသးဒီးတဖုတဖု တဂၤဒီးတဂၤအဃိန့ၣ် ထံဖိကီၢ်ဖိဃုထၢအဃိန့ၣ် ကဲထီၣ်ဘၣ်ခိၣ်နၢ်. အဃိန့ၣ် ပှၤကဲထီၣ်ခိၣ်နၢ်န့ၣ် တမ့ၢ်ထဲဒၣ်လၢ ထံဖိကီၢ်ဖိဃုထၢတခါတမ့ၢ်ဘၣ်. ခီဖျိလၢ ကဲထီၣ်ဘၣ်ခိၣ်နၢ်သ့ဝဲဒၣ်လၢကျဲသ့ၣ်တဖၣ်သ့စ့ၢ်ကီးန့ၣ်လီၤ. နမ့ၢ်ကဲဘၣ်စီၤပၤ နပၢ်မ့ၢ်ကဲဘၣ်စီၤပၤ နမ့ၢ်ကဲဘၣ်စီၤဖိခွါန့ၣ် နကဲထီၣ်ခိၣ်နၢ်ညီစ့ၢ်ကီးလီၤ တၢ်သ့ၣ်တဖၣ်န့ၣ်. အဃိပှၤကဲထီၣ်ခိၣ်နၢ်တၢန့ၣ် တမ့ၢ်လၢအကံၢ်အစီလၢပှဲၤခဲလၢာ်အတၢအဃိကဲထီၣ်ခိၣ်နၢ်တမ့ၢ်. ခီဖျိလၢတၢ်သ့ၣ်တဖၣ်အဃိန့ၣ် တၢ်ခွံကလုာ်အဃိန့ၣ် အဝဲသ့ၣ်ကဲထီၣ်ဘၣ်ခိၣ်နၢ်လီၤ. တၢ်ဘျုးဒိၣ်မး မ်သုကပှဲၤတၢ်စူၢ်တၢ်ဂံၢ်တၢ်ဘါ နုာ်လီၤကွၢ်ဘၣ်ပ Karen Vision YouTube သန့ ဒီးပဆၢမုၢ်လၢ်လၢ သုကပှဲၤဒီး တၢ်အီၣ်ကုၢ်အီပှဲၤကိးဂၤဒဲး မ့ၢ်ဝဲဒၣ်ကညီတၢ်ထံၣ်ဆူညါတၢ်ဆၢဂ့ၤဆၢဝါသ့လၢခံကတၢၢ်န့ၣ်လီၤ. တၢ်ဘျုး.